ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤလၢယအိၣ်ဒုးမုၢ်ဃ့ၢ်လီၤလံမ့ၢ်နီၤ, အဝဲခီဖျိလၢယတက့ၤလီၤဒံးတၢ်မၤဒံးဘၣ်နီၤ, ယက့ၤလီၤတၢ်မၤလၢလါလၢအဃိဒီး တနံၤညါအံၤ ကဟဲတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးမ့ၢ်နီၤ, အဃိသတးဒီးတၢ်ဂ့ၢ်တၢ်ကျိၤအီၤဒုန့ၣ် ယဆိကမိၣ်ဒီပုၢ်ဝဲၢ်တနီၤနီၤဒုး သုကသူၣ်ဒ့ဒီသးဒ့ဒီအိၣ်တ့ၢ်ဘၣ်လံအဃိသတးန့ၣ်လီၤ. တၢ်ဂ့ၢ်တၢ်ကျိၤလၢယကတဲပၠးဒီပုၢ်ဒီဝဲၢ်တဟါညါအံၤန့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် အဝဲသုးခိၣ်တၢ်ဘီအခၢၣ်စးတဂၤ ကွဲးဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမ့ၢ်နီၤ, တၢ်လၢအကဲထီၣ်သးလၢ ဘၣ်ထွဲဘၣ်ဃးဝဲဒၣ်လၢအဝဲဒၣ်သ့ၣ်ဘီဘိစခါတၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤအလီၤတံၢ်လီၤဆဲးန့ၣ် လဲၤသးဒ်လဲၣ်, သုးမီၤစိရိၤ ဟဲထီၣ်ဆ့ၣ်နီၤဝဲန့ၢ်ဧါတန့ၢ်ဧါ, ဒီးတၢ်အိၣ်သးကပၤကပၤအဖီခိၣ်န့ၣ် တၢ်မၤသးဒ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤတၢတခါနီၤ, ဒီးအဝဲဒၣ် အခီပညီန့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် ကွဲးဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် သၢထံၣ်လၢအရ့ဒိၣ် ဒီးပၣ်ဃုာ်ဝဲဒီးတၢ်ဂ့ၢ်တၢ်ကျိၤအဂၤနီၤ, အဝဲန့ၣ်အီၤဒ်န့ၣ် ခၢၣ်စးတဖၣ်လၢသုးခိၣ်တၢ်ဘီတကပၤန့ၣ် ပာ်ဖျါထီၣ်က့ၤဝဲ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးသ့ၣ်ဘီဘိစခါလၢပယီၤသုး ခဲက့ၤဟးဘိးဘၣ်ရၤလီၤဝဲဒီး DKBA အကျိုးပြုအပှၤသ့ၣ်တဖၣ်လၢက့ၤအိၣ်က့ၤန့ၢ်လံ လၢဒူသဝီပူၤ တၢ်ဂ့ၢ်တၢ်ကျိၤတခါန့ၣ်တခါန့ၣ် လီၤတံၢ်တလီၤတံၢ်တခါ ဒီးတၢ်ကစီၣ်န့ၣ် တဟါညါကအိၣ်တဘျုးခါညါမ့ၢ်နီၤ, သၢခါတခါန့ၣ် ဘၣ်ဃးဝဲဒၣ်လၢ သုးက့တၢတကပၤ တၢ်ပာ်ဖှိၣ်ထီၣ်သုးကျိၤဖးဒိၣ်လၢတၢ်ကဟူးဂဲၤဝဲလၢသုးရ့ၣ်တၢဟီၣ်ကဝီၤပူၤတခါ, ဒီးတၢ်ကစီၣ်လီၢ်ခံကတၢၢ်တခါအီၤဒ်န့ၣ် မ့ၢ်ဝဲဒၣ်ဘၣ်ဃးလၢသုးက့သၢတကပၤ လၢချၢၣ်လွံၢ်ထူၣ်ကီၢ်ရ့ၣ်နီၤ သဝီဖိလၢအဃ့ၢ်မှံဟးဖျိးသ့ၣ်တဖၣ် အဟံၣ်လၢအိၣ်လီၤတဲာ်တ့ၢ်န့ၣ် သုးမီၤစိရိၤဒွဲၣ်အူအီၣ်ကွံာ်ဝဲအဂ့ၢ်အကျိၤန့ၣ်လီၤ. အဃိန့ၣ် ပကလဲၤဝဲတၢ်ကစီၣ်သၢခါလၢတနံၤ လွံၢ်ခါတနံၤညါအံၤလၢအရ့ဒိၣ်န့ၣ်လီၤ. တၢ်ဂ့ၢ်တၢတခါန့ၣ် တနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ page တဘ့ၣ်န့ၣ် ယသကိးဟဲဆှၢန့ၢ်ယၤလၢအဝဲ Messenger ဒီးဘိးဘၣ်ရၤလီၤယနုာ်လီၤကွၢ်က့ၤဒီးမ့ၢ်လီၤ. ခီမရၤတၢ်ဂ့ၢ်နီၤ အဝဲတၢ်ဂ့ၢ်တၢ်ကျိၤဒ်အံၤနီၤ အဝဲကွဲးလီၤက့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဒ်အံၤနီၤ တၢ်ကတိၤကဘျံးကဘျၣ်တဖၣ် တၢ်ကတိၤကဘျံးကဘျၣ်သ့ၣ်တဖၣ်ဟးထီၣ်ဝဲဒၣ်လၢကလံၤကျါဒီဒူၣ်ဒီထၢန့ၣ်လီၤ. တဲဝဲဒၣ် ဘၣ်ဃးဒီးတၢ်ဂ့ၢ်အရ့ဒိၣ်ကတၢၢ်သၢထံၣ်လၢကတဲဘှါရှဲက့ၤန့ၢ်ဘၣ် ဒီပုၢ်ဒီဝဲၢ်တဖၣ်ဒ်အံၤလီၤ. တဲဝဲဒၣ်လၢခီမရၤခၢၣ်စးတဂၤကွဲးဖျါဝဲဒၣ်ဒ်အံၤနီၤ တၢတထံၣ်န့ၣ် ကနၣ်သကိးဒီပုၢ်ဒီဝဲၢ်မ့ၢ်နီၤ အဃိန့ၣ် တၢတထံၣ်န့ၣ် တၢ်ကစီၣ်တနီၤနီၤ ကဘျံးကဘျၣ်တၢ်ကတိၤဟးထီၣ်ဘၣ်ဃးဝဲဒၣ်လၢ ခီမရၤသုးကျိၤန့ၣ် ခိၣ်နၢ်တနီၤသ့က့ၤဝဲဒၣ်အဝဲသ့ၣ်ကျိဝၣ်အဃိ တဲဝဲဒၣ် လၢတၢ်သ့ဝဲဒၣ်ကျိဝၣ်အဃိန့ၣ် သ့ၣ်ဘီဘိစခါအံၤဘၣ်လီၤကွံာ်ဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤန့ၣ် လ့တက့ၤတမ့ၢ်ဘၣ်နီၤ အဝဲန့ၣ်အီၤဒ်န့ၣ် တထံၣ်နီၤ လ့တက့ၤတၢ်ဂ့ၢ်ဝဲန့ၣ်တမ့ၢ်ဘၣ်နီၤ တမ့ၢ်လၢပှၤဃ့န့ၢ်က့ၤကျိ ပှၤသ့န့ၢ်က့ၤကျိ ဒီးအဝဲခိၣ်နၢ်တဖၣ်န့ၣ် တအဲၣ်ခးပယီၤဘၣ် ဒီးအဝဲတြီဃာ်ဝဲ ဒီးခီဖျိလၢကျိတအိၣ်ဘၣ် အဃိသတးဒီးအဝဲ စခါ သ့ၣ်ဘီဘိစခါန့ၣ် ဒုၣ်ဒါကဘၣ်ဟဲထီၣ်မၤန့ၢ်က့ၤဝဲန့ၣ် လ့တက့ၤတမ့ၢ်ဘၣ်နီၤ. ခံထံၣ်တထံၣ် သ့ၣ်ဘီဘိစခါအံၤ လီၤကွံာ်ကဒါက့ၤလၢဒုၣ်ဒါအစုပူၤလံ န့ၣ်တမ့ၢ်ဘၣ် တဲဝဲဒၣ်နီၤ ခီဖျိတၢ်ဒုးအမဲာ်သၣ်တၢ်အိၣ်သးအဖီခိၣ်အဃိ ပဝဲဒၣ်သုးကျိၤသုးပာ်ဖှိၣ်တဖၣ် ပထုးပြါကွံာ်ပသး ဆီတလဲရဲၣ်ကျဲၤတၢ်လၢအဂၤန့ၣ်လီၤ. ဒ်သိး ပဝဲဒၣ်သုးပာ်ဖှိၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ဘၣ်ယိၣ်လၢအရ့ဒိၣ်အိၣ်ဝဲအဃိ ပထံၣ်စိပာ်စၢၤတၢ်အိၣ်သးဒ်အံၤဒီး ပသုတဒၢစိပသးလီၤ. သ့ၣ်ဘီဘိစခါန့ၣ် မီၤစိရိၤ အဝဲကထီၣ်ဆ့ၣ်နီၤအဂီၢ် ကန့ၢ်ဝဲအဂီၢ်န့ၣ် တညီဒံးဘၣ်နီၤ. အဝဲန့ၣ် ရှဲရှဲဖိလီၤမ့ၢ်နီၤ. ခီပညီခံထံၣ်တထံၣ်န့ၣ်အီၤဒ်န့ၣ် တၢ်ကစီၣ်ဒုးဃုအီၣ်လၢထီၣ်န့ၢ်လံနီၤ. သနာ်က့န့ၣ် အဝဲလၢယတဲတၢ်ကစီၣ်ကျါန့ၣ်ဒုး ထီၣ်တထီၣ်တန့ၢ်ဘၣ်. သနာ်က့ဒုးကတဖိဝဲ သနာ်က့တုၤဒုး တုၤဖဲသ့ၣ်ဘီဘိသဝီကပိာ်ကပၤလံမ့ၢ်နီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိန့ၣ် ခီမရၤသုးကျိၤသ့ၣ်တဖၣ်န့ၣ် သုးကျိၤကိၣ်ဟ့ၣ်လီၤဝဲတၢ်ကလုၢ်လၢ အဝဲဒၣ်ကဘၣ်ထုးပြါအသး ဒီးပှၤထုးပြါက့ၤဝဲသး ဒီးခီဖျိလၢပကမ့ၢ် တြီဆၢဒုၣ်ဒါဝဲလၢ ခံစစ် န့ၣ် ပတြီဆၢတညီဘၣ်မ့ၢ်နီၤ. ခီပညီန့ၣ် အဝဲဂံၢ်ဘါအါစှၤစ့ၢ်ကီး အဃိသတးဒီး တၢ်ဒုးရဲၣ်ကျဲၤအမဲာ်သၣ်ဒီးပှၤကရဲၣ်ကျဲၤဝဲလၢအလီၢ်အကျဲလၢအဘၣ်အဃိဒီး တၢ်ထုးပြါပစၢၤဝဲ သုးဖိတစိၢ်တလီၢ်န့ၣ်လီၤ. မ့မ့ၢ်လၢသုးမီၤစိရိၤတကပၤ ကဟဲထီၣ်ဆ့ၣ်နီၤက့ၤဝဲလၢသ့ၣ်ဘီဘိစခါတုၤလၢအန့ၢ်န့ၣ် တမ့ၢ်တၢ်ညီဒံးဘၣ်နီၤ. အဝဲန့ၣ်ခံထံၣ်တထံၣ် တဲဆၢ သၢထံၣ်တထံၣ်န့ၣ် ကွဲးရှဲက့ၤဝဲဒၣ်ဒ်အံၤနီၤ ပှၤတနီၤစံးဝဲဒၣ်လၢသုးခိၣ်တၢ်ဘီဘၣ်တၢ်ကူၣ်အီၤန့ၣ် အဝဲ တမ့ၢ်တၢ်လၢအမ့ၢ်အတီဘၣ်နီၤ. သုးခိၣ်တၢ်ဘီကစၢ်က့ၤကွဲးထီၣ်ဝဲနီၤ ဘၣ်ဃးလၢ ပှၤတနီၤစံးဝဲလၢပှၤကူၣ်သံအီၤနီၤ ခိၣ်နၢ်ကဒဲဒဲကူၣ်တရံးအီၤ ခိၣ်နၢ်ကဒဲဒဲကူၣ်သံအီၤဒီး အဝဲဒၣ် NCA ပှၤသ့ၣ်တဖၣ်ကူၣ်အီၤ ဒ်န့ၣ်နီၤ တၢ်ဂ့ၢ်တဖၣ်န့ၣ်နီၤ တမ့ၢ်ဘၣ်နီၤ တမ့ၢ်တတီဝဲဘၣ်နီၤ. ဘၣ်ဃးဒီးတၢ်ဂ့ၢ်အဝဲအံၤ ခိၣ်နၢ်တၢ်ဖီခိၣ်တၢ်နဲၣ်လီၤအဃိ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ တၢ်ကစီၣ်လၢ sorry တၢ်ကစီၣ်လၢ အလီၤတံၢ်တဖၣ် တလီၤတံၢ်တဖၣ် တၢ်ဂ့ၢ်တၢ်ကျိၤအလၢအပှဲၤတဖၣ်နီၤ တၢ်ကထုးထီၣ်ဘိးဘၣ်ရၤလီၤက့ၤဝဲလၢအလီၤတံၢ်လီၤဆဲး ဆူမဲာ်ညါတပတီၢ်န့ၣ်လီၤ. တၢ်ဂ့ၢ်ဝဲအံၤ ဘၣ်ဃးခီဘြၣ်သုးကျိၤတၢ်ဂ့ၢ်လၢပပာ်ဖျါထီၣ်က့ၤဝဲလၢအဖုၣ်န့ၣ်လီၤ. အခီပညီန့ၣ် အဝဲဘၣ်ဃးလၢတၢ်ဂ့ၢ်တၢ်ကျိၤ ဒီးသ့ၣ်ဘီဘိစခါတၢ်ရဲၣ်တၢ်ကျဲၤ ဒီးသုးခိၣ်တၢ်ဘီတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဝဲလၢခိၣ်နၢ်လၢတၢ်ဖီခိၣ်တဖၣ်န့ၣ် တၢ်နဲၣ်လီၤရဲၣ်လီၤဝဲအဃိသတးဒီး အဝဲသ့ၣ်သုးသဒၢက့ၤအသးလီၤ. တမ့ၢ်လၢအဝဲသ့ၣ်နီၢ်ကစၢ်ပှံၢ်ထီၣ်တၢ်ဒီးထုးဖးသးခးယဲၢ်တမ့ၢ်ဘၣ် ခီဖျိလၢခိၣ်နၢ်သ့ၣ်တဖၣ်တၢ်နဲၣ်လီၤ ဒီးဘၣ်မၤဒ်လဲၣ် ဘၣ်ရဲၣ်ဘၣ်ကျဲၤဒ်လဲၣ် ဒီးအဃိန့ၣ် အသ့ၣ်ထုးပြးဘၣ်စၢၤအသး ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲး ဘၣ်ဃးဒီးတၢ်အိၣ်သးခဲလၢာ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လံာ်ပတံထီၣ်တၢ်ဂ့ၢ်တၢ်ကျိၤတၢ်ကစီၣ် တၢ်ကဘီးဘၣ်ရၤလီၤက့ၤဝဲဆူမဲာ်ညါတကပတီၢ်လၢလၢပှဲၤပှဲၤန့ၣ်လီၤ. ဒီးကွဲးထွဲကဒီးဝဲဒၣ်တၢ်ကတိၤလၢအဖုၣ်ဖဲအံၤ တၢ်ရ့ဒိၣ်န့ၣ် တၢ်ပၢၢ်ဆၢတၢ်လဲၤကျဲအံၤ ပတဒုးကတၢၢ်အီၤလၢ RRP တဂ့ၤ, မ်ပကဖံးသကိးမၤသကိးလၢတၢ်မူအကျဲတက့ၢ်. အခီပညီန့ၣ် ပတၢ်ပၢၢ်ဆၢတၢ်လဲၤကျဲအံၤန့ၣ် အဝဲသုတဘၣ် အဝဲဆၢတဲာ်အီၤညီညီလၢ rest and peace တဂ့ၤမ့ၢ်နီၤ. အခီပညီန့ၣ် rest and peace ဒီးသးဟးဂီၤဒ်တဂ့ၤ, ဒီးပကစဲးမၤသကိးလၢတၢ်မူအကျဲတဲဝဲမ့ၢ်နီၤ. အဃိန့ၣ် ပစဲးမၤသကိးတၢ်သ့ဒံးမ့ၢ်နီၤ. အဃိန့ၣ် တဘၣ်သးဟးဂီၤဒီး အဝဲဆိကတီၢ်အီၤလၢတၢ်သံအကျဲညီညီန့ၣ်တဂ့ၤနီၤ. အဃိဒီးဒုးလဲၤဆူတၢ်မူအကျဲစ့ၢ်ကီးန့ၣ်လီၤ. အဝဲန့ၣ် ကွဲးဝဲဒ်န့ၣ် ဒီးစဲးကွဲးကဒီးဝဲဒၣ်ဒ်အံၤမ့ၢ်နီၤ, ဘၣ်ဃးလၢတၢ်ဂ့ၢ်လၢအဖီလာ်သ့ၣ်တဖၣ်န့ၣ် တဘၣ်လူၤဒီနၢ် တၢ်လၢတၢ်ကစီၣ်ကဘျံးကဘျၣ်တဂ့ၤနီၤ, တၢ်ဂ့ၢ်အရ့ဒိၣ်အိၣ်ဒီး တၢ်ဘၣ်ဘျုးလၢတၢ်ပၢၢ်ဆၢအဂီၢ် ဘၣ်ဃးဒီးတၢ်ကစီၣ်လၢပှၤမၤကတိၤကဘျံးကဘျၣ်တၢ်တဖၣ် တဘၣ်ဟဲစိာ်တၢ်သဘံၣ်သဘုၣ်လၢပှၤမၤတၢ်ပၢၢ်ဆၢဖိအကျါတဂ့ၤနီၤ. အခီပညီန့ၣ် တၢ်ကစီၣ်ပှၤကမျၢၢ်လၢကနၣ်တၢ်မ့ၢ်ဂ့ၤ တကနၣ်တၢ်မ့ၢ်ဂ့ၤန့ၣ် ဘၣ်ဃးတၢ်ကစီၣ်လၢကဘျံးကဘျၣ်တၢ်သ့ၣ်တဖၣ်န့ၣ် အိၣ်ထီၣ်ဝဲအါနီၤ, တၢ်လီၤတံၢ်လီၤဆဲးတအိၣ်ဘၣ်နီၤ. ခီဖျိလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးဒီးတၢ်ကတိၤလၢတၢ်ဂံၢ်တၢ်ဘါလၢတၢ်ပၢၢ်ဆၢအဂီၢ်သ့ၣ်တဖၣ်မ့ၢ်တအိၣ်ဘၣ်န့ၣ်နီၤ ဖဲန့ၣ် မ်သုတဒုးဃုထီၣ်သၣ်လီၤဝဲဒၣ်လၢပှၤမၤတၢ်ပၢၢ်ဆၢဖိသ့ၣ်တဖၣ်အနၢ်ပူၤတဂ့ၤနီၤ. အခီပညီန့ၣ်လီၤ. အဝဲန့ၣ်မ့ၢ်ဒ်န့ၣ်ဒီး တၢ်ပၢၢ်ဆၢအံၤ ဆၢကတီၢ်ခဲအံၤ လီၤဂာ်ဒ်သိးတၢ်ဂံၢ်တၢ်ဘါတလၢတပှဲၤ ဟူးဂဲၤတသဘျ့ဘၣ်အသိး အဆၢကတီၢ်ဖျါထီၣ်စ့ၢ်ကီးလီၤ. တၢ်လၢကဘၣ်လဲၤအသးတဲာ်တဲာ်ဖျုးဖျုးန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဝဲန့ၣ်ဒီး တၢ်ကွဲးဒီးကွဲးဒီးဝဲဒ်အံၤမ့ၢ် အခီပညီန့ၣ် တၢ်ပၢၢ်ဆၢအဆၢကတီၢ်ခဲအံၤန့ၣ် ဒီးဒၣ်လီၤဂာ်ဒ်သိးဒီး တၢ်ဂံၢ်တၢ်ဘါန့ၣ် တလၢတပှဲၤလၢၤဘၣ်နီၤ. တၢ်ဂံၢ်တၢ်ဘါတလၢတပှဲၤဘၣ် ဒီးကဟူးဂဲၤတဲာ်တဲာ်ဖျုးဖျုးစ့ၢ်ကီးန့ၣ် တၢ်ခွဲးတၢ်ယာ်တအိၣ်ဘၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် မ့ၢ်တၢ်ရ့ဒိၣ်စ့ၢ်ကီးလၢ အဝဲဒၣ် တၢ်ကဘၣ်ဆၢတဲာ်အီၤလၢတဲာ်တဲာ်ဖျုးဖျုး ဒီးကဘၣ်လဲၤအီၤလၢအဝဲဒၣ် အဝဲ ပျဲပျဲသးသးမ့ၢ်နီၤ အဆၢတဲာ်တဲာ်ဖျုးဖျုး ဒီးတၢ်ကဘၣ်ဟ့ၣ်လီၤဝဲတၢ်ကလုၢ်လၢတဲာ်တဲာ်ဖျုးဖျုးန့ၣ် အဝဲသ့ၣ် လိၣ်ဘၣ်ဝဲဒၣ်ဒိၣ်မးန့ၣ်လီၤ. ဒီးခိၣ်နၢ်တၢ်ဖီခိၣ်တဖၣ်စ့ၢ်ကီး တထံၣ်လီၤအတၢ်ကမၣ် ဒီးတနီၤနီတစဲးအဃိ တကးဒံးဘၣ် အဝဲ တကးဒံးဘၣ် တတူၢ်လိာ်ဘှီဘၣ်လီၤက့ၤအတၢ်ကမၣ်ဘၣ်အဃိ မ့ၢ်စ့ၢ်ကီးတၢ်ဆၢကတီၢ်ဒ်န့ၣ်စ့ၢ်ကီးန့ၣ်လီၤ. ခီဖျိလၢတၢ်ပၢၢ်ဆၢပူၤအဆၢကတီၢ်ခဲခဲအံၤန့ၣ် ခိၣ်နၢ်တနီၤနီၤန့ၣ် အတၢ်ကမၣ်အိၣ် တထံၣ်လီၤတၢ်ကမၣ်ဘၣ်, ဒီးခိၣ်နၢ်တနီၤနီၤန့ၣ် တဂုာ်ကျဲးစၢးဘှီဘၣ်က့ၤ အတၢ်ကမၣ်အကျိၤအကျဲသ့ၣ်တဖၣ်ဘၣ် အိၣ်ဝဲဒ်အံၤအဃိသတးဒီး တၢ်ဘၣ်ကွၢ်ဆၢၣ်မဲာ် တၢ်ဟူးတၢ်ဂဲၤတၢ်အါတိၢ်အါယၤဘၣ်န့ၣ် အိၣ်ဝဲဒၣ်လၢတၢ်ပၢၢ်ဆၢအပူၤန့ၣ် ဆၢကတီၢ်ခဲအံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ကွဲးဖျါထီၣ်ဝဲဒ်န့ၣ် ဒီးကတၢၢ်ထံၣ်အီၤဒ်န့ၣ် တၢ်ကွၢ်ဆၢၣ်မဲာ်တၢ်ဒုးပျီအပူၤ သုးဖိတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ, PDF သုးဖိတဖၣ်မ့ၢ်ဂ့ၤ, သိၣ်ဒူလၢအဒုးသကိးတၢ်တဖၣ်မ့ၢ်ဂ့ၤ, ကရၢလၢအဒုးသကိးတၢ်တၢ်ပၢၢ်ဆၢပူၤဖီၣ်လီၤစုသ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးပျီပူၤအံၤဒ် တၢ်လိၣ်မနုၤ ဒီးတၢ်အိၣ်သးဒ်လဲၣ်, တၢ်လီၤဃိအိၣ်ဒ်လဲၣ်န့ၣ် ပလိၣ်ဘၣ်လၢပှၤကိးဂၤဒဲး အဝဲလၢအသးအိၣ်တၢ်ပၢၢ်ဆၢလၢအမ့ၢ်အတီတဖၣ်အံၤ မ်ပကမၤသကိးတၢ်လၢ တၢ်သး အဝဲတၢ်သး ကမၤသကိးတၢ်လၢတၢ်သးတဖျၢၣ်ဃီအပူၤန့ၣ်လီၤ. တၢ်ပၢၢ်ဆၢန့ၣ်မ့ၢ်ဒၣ်တၢ်အမဲာ်သၣ်တခါလီၤ. တၢ်ပၢၢ်ဆၢန့ၣ်မ့ၢ်ဒၣ်တၢ်အမဲာ်သၣ်တခါလၢတၢ်ပျးဝဲလီၤ. တၢ်နီၢ်နီၢ်တခီန့ၣ် တဲဝဲဒၣ် နကဘၣ်ကွၢ်တၢ်လၢကမျၢၢ်အမဲာ်သၣ်လိၤလိၤလီၤ. ကညီကီၢ်စဲၣ်ပူၤန့ၣ် ကညီဖီၣ်စုကဝဲၤအိၣ်ပှဲၤဖုလဲၣ်. ဒီးမ့ၢ်မတၤတဖုလၢ မတၤတဖုတကရၢလၢ အဝဲသ့ၣ်ဟးပလဲၤကွံာ်အသးလၢတၢ်ပၢၢ်ဆၢအတၢ်ကွၢ်ဆၢၣ်မဲာ်အဆၢကတီၢ်လဲၣ်. ပှၤတနီၤနီၤဘၣ်ဃးတၢ်ဂ့ၢ်အံၤတသ့ၣ်ညါ ဘၣ်ထွဲဝဲဒံးဘၣ်အဃိ တဲဝဲဒၣ်မ့ၢ်နီၤ ဘၣ်ထွဲတၢ်ဂ့ၢ်ဝဲအံၤတသ့ၣ်ညါဝဲဒံးဘၣ်အဃိနီၤ ခီဖျိပှၤတသ့ၣ်ညါလီၤတံၢ်တၢ်ဂ့ၢ်တဖၣ် ဆှၢဝဲတၢ်ကစီၣ်အဃိ ဘၣ်ဃးတၢ်ဂ့ၢ်အံၤကြၢးလၢတၢ်ကဘၣ်ဃိထံအီၤလီၤတံၢ်န့ၣ်လီၤ. အခီပညီန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ဒ်န့ၣ်မ့ၢ်နီၤ ခီပညီလၢတၢ်ပၢၢ်ဆၢပူၤဆၢကတီၢ်ခဲခဲအံၤန့ၣ် အဝဲဒၣ်ပှၤဖီၣ်တၢ်ပၢၢ်ဆၢ စံးလီၤသးလၢအမၤတၢ်ပၢၢ်ဆၢန့ၣ် အိၣ်တဘျုးဖုညါ ဘၣ်ဆၣ်သနာ်က့ ဖဲတၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ကွၢ်ဆၢၣ်မဲာ်ဆၢကတီၢ်န့ၣ် ဟးပလဲၤအသးအိၣ်, ဒီးပှၤသ့ၣ်တဖၣ်လၢ အဝဲတသ့ၣ်ညါဝဲဒၣ်တၢ်လီၤတံၢ်လီၤဆဲးသ့ၣ်တဖၣ်လၢတၢ်ဟူးတၢ်ဂဲၤဟီၣ်ကဝီၤဘၣ်ဒီး ဆှၢဝဲတၢ်ကစီၣ်ကဘျံးကဘျၣ်ဆူအမၤတၢ်ကစီၣ်သ့ၣ်တဖၣ်အိၣ်တနီၤအဃိသတးဒီးန့ၣ် ကဲထီၣ်ဝဲတၢ်ဂ့ၢ်ကီ လၢပှၤလၢဘၣ်ကွၢ်ဆၢၣ်မဲာ်တၢ်လၢတၢ်မဲာ်ညါသ့ၣ်တဖၣ်တုၤလီၤတီၤလီၤသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲခဲအံၤန့ၣ် ခိၣ်နၢ်သ့ၣ်တဖၣ်ကြၢးကွၢ်ထံက့ၤဝဲဒၣ် တၢ်လၢဖီလာ်န့ၣ် ပှၤလၢမၤတၢ်ပၢၢ်ဆၢပူၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ် ဘၣ်လဲၤဒ်လဲၣ် ဘၣ်အီၣ်ဒ်လဲၣ် န့ၣ်ဟီဒ်န့ၣ် ကြၢးလၢအဝဲသ့ၣ်ကဘၣ်ဃိထံလီၤတံၢ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢတထံၣ်ဘၣ်ဃးဝဲလၢ Cobra တၢ်ဂ့ၢ်တၢ်ကျိၤ ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤတၢတခါ, ဒီးတၢ်ဂ့ၢ်တၢ်ကျိၤခံခါတခါဒ်န့ၣ် ဘၣ်ဃးဝဲဒၣ်လၢ တၢ်စံးဝဲဒၣ်လၢ မီၤစိရိၤသုးသ့ၣ်တဖၣ်ဘိးဘၣ်ရၤလီၤက့ၤဝဲဒၣ်လၢတဲဝဲဒၣ်လၢ အဝဲဒၣ်ကွဲနုာ်က့ၤဝဲဒူဖိသဝီဖိသ့ၣ်တဖၣ်လၢဟဲက့ၤအိၣ်ဝဲဒၣ်လၢသဝီပူၤသ့လံန့ၣ် ဘၣ်ဃးတၢ်ဂ့ၢ်အဝဲအံၤန့ၣ် အဝဲဒၣ်ပှၤမၤတၢ်ပၢၢ်ဆၢဖိအကျါတဂၤက့ၤဂ့ၢ်လိာ်ကဒါဝဲတၢ်ဂ့ၢ်ဝဲတတူၢ်လိာ်ဝဲဘၣ်မ့ၢ်နီၤ. အခီပညီန့ၣ်ဒ်အံၤမ့ၢ်နီၤ ကွဲးလီၤဝဲဒၣ်ဖဲ ပမ့ၢ်ကွၢ်လၢ Ayeyarwady အ page နၢ်အံၤကွဲးနီၤ တၢ်ကစီၣ်တဘျုးတီၤညါကွဲးလီၤဝဲစ့ၢ်ကီးလံမ့ၢ်နီၤ. ကီၢ်သူလ့ၤဒီးယိၤကီၢ်ကၠီၣ်တဲၣ်ကီၢ်ဆၢနီၤ ကီၢ်သူလ့ၤတၢ်ပၢဟီၣ်ကဝီၤနီၤ ရၤမတံဒီးဝီၤလ့ၤကျဲမုၢ်ခိၣ် အကပိာ်ကပၤ သုးမီၤစိရိၤတဖၣ်ထီၣ်မၤန့ၢ်ဝဲဒၣ်ခဲလၢာ်န့ၣ် ဒီးဖီၣ်ဂၢၢ်ဖီၣ်ကျၢၤဝဲန့ၢ်ခဲလၢာ်လံန့ၣ် ဘၣ်ဃးတၢ်ဂ့ၢ်ဝဲအံၤ ပှၤတၢ်ပၢၢ်ဆၢဖိ ဟူးဂဲၤဖဲတၢ်မဲာ်ညါသုးကျိၤတဘိလၢတပာ်ဖျါအမံၤ ဒီးပှၤဘၣ်မူဘၣ်ဒါတဂၤစံးဘၣ်ဝဲဒၣ်စ့ၢ်ကီး Ayeyarwady အတၢ်ကစီၣ်ဒ်အံၤန့ၣ်လီၤ. တၢ်ဂ့ၢ်သ့ၣ်ဘီဘိစခါအကပၤ ပှၤတၢ်ပၢၢ်ဆၢဖိတဖၣ်လၢအအိၣ်ဖဲန့ၣ်တဖၣ် ထုးဖးကွံာ်အသးဒီး သုးက့ၤအလီၢ်အဃိ သုးမီၤစိရိၤတဖၣ်အံၤန့ၣ် ဟဲခီဃီၤဝဲဒၣ်ကျဲဆူ သိထၣ်ကွ့ၤ ဟီၣ်ကဝီၤဒီး တဒၣ် နုာ်လီၤဝဲဒၣ်ဆူသုးမီၤစိရိၤ အဝဲ သိထၣ်ကွ့ၤဟီၣ်ကဝီၤဒီး လၢသုးမီၤစိရိၤကဟဲထီၣ်ဝဲသ့ၣ်ဘီဘိစခါအဂီၢ် အဝဲသ့ၣ်ဟဲအိၣ်ဖှိၣ်ပာ်ဖှိၣ်အသးဖဲ တဲဝဲဒၣ် DKBA အကၠိပၠူၣ် သုးဝဲၤလီၢ်ခိၣ်သ့ၣ် လၢအမ့ၢ်ဝဲ စိၤစံမၠးန့ၣ်လီၤ. ဖဲန့ၣ်အခါန့ၣ်ဒီး အဝဲသ့ၣ်သုးသ့ၣ်တဖၣ်ထုးပြါအသးဒီး ဟးဝ့ၤဟးဝီၤဝဲဒၣ်လၢ သဝီကပိာ်ကပၤ လီၤဆီဒၣ်တၢ်ဒ်ကၠီၤခဲးသ့ၣ်ဘီဘိ တၢ်လီၢ်အါတီၤဖဲန့ၣ်အဃိသတးဒီး အဝဲသ့ၣ်ဟးဘိးဘၣ်ရၤလီၤစ့ၢ်ကီးဝဲလံာ်ပရၢအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ဒ်န့ၣ်အသိးစ့ၢ်ကီး ပှၤမၤတၢ်ပၢၢ်ဆၢဖိအကျါတဒူၣ်လၢအထုးဖးက့ၤအသးဒီး KNU ကရၢမိၢ်ပှၢ် လၢဆၢထၢၣ်က့ၤအနီၢ်ကစၢ်ဒၣ်ဝဲ လၢ KTLA အသုးကျိၤ ပှၤကတိၤတၢ်ပၢလၢအမ့ၢ်ဝဲဒၣ် Vino သုးကျိၤခိၣ်စီၤဝ့မ့ၢ်ဟီဒုးစံးဝဲဒၣ်ဒ်အံၤ စံးဝဲဒၣ်ဒ်အံၤ မြဝတီ သ့ၣ်ဘီဘိ စိၤစံမၠးကပၤ မီၤစိရိၤသုးတဖၣ် ကွဲးဖျါထီၣ်ဝဲဒၣ်လၢ အဝဲသ့ၣ်ဟဲဟံးန့ၢ်အလီၢ်အကျဲဖဲန့ၣ် လီၤတံၢ် ဟဲဟံးန့ၢ်အလီၢ်အကျဲဖဲန့ၣ် လီၤဘၣ်ဆၣ်တၢ်အိၣ်သးတၢ်ဂ့ၢ်တၢ်ကျိၤနီၢ်နီၢ်တခီန့ၣ် တမ့ၢ်ဒ်န့ၣ်ဘၣ်. မီၤစိရိၤအသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကွဲးဝဲဒၣ်ဝးတၢ်ဖၠးဝဲလၢလံာ်ပရၢအပူၤလီၤ. နီၢ်နီၢ်တခီန့ၣ် အဝဲသ့ၣ်ဟဲယီၢ်ဝဲတန့ၢ်ခဲလၢာ်ခဲဆ့ဒံးဘၣ်. ပဝဲဒၣ်ပတၢ်ကရၢကရိစ့ၢ်ကီး ပတမၤဘၣ်သဲးပသးဒီးသုးမီၤစိရိၤ ဖီၣ်သကိးစုမၤသကိးစုဘၣ်အဃိ မီၤစိရိၤဒီးသုးမီၤစိရိၤဒီးပဝဲဒၣ်အံၤ ကိးဆၢကတီၢ်ဒဲးတၢ်ဒုးကဲထီၣ်ကဒါက့ၤဝဲသ့ဝဲဒၣ်ကိးဆၢကတီၢ်ဒဲးန့ၣ်လီၤ. အဝဲန့ၣ်အီၤဒ်န့ၣ် လၢ KTLA Vino သုးကျိၤတပၤအီၤဒ်န့ၣ် ကွဲးဖျါဝဲဒ်န့ၣ် မ့ၢ်နီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤ ဒီးဖဲလါ November 28 သီ 2022 ဟါခီအဆၢကတီၢ်န့ၣ် မီၤစိရိၤအသုးတဖၣ်ပာ်ဖှိၣ်ထီၣ်အသးဒီး DKBA အကျိုးပြုပှၤဘၣ်မူဘၣ်ဒါတဖၣ် ဟးဘိးဘၣ်ရၤလီၤဝဲလၢကျဲပူၤ ဟးကိးပသူဝဲဒၣ် ဘၣ်ဃးတၢ်ပၢၢ်ဆၢဖိလၢ အပၢဃာ်ဝဲဒၣ်တၢ်လီၢ်နီၤ လၢအပၢဃာ်ဝဲဒၣ်တၢ်လီၢ်မ့ၢ်နီၤ ဘၣ်ဃးဝဲတၢ်ပၢၢ်ဆၢဖိခီပညီလၢအပၢဃာ်ဝဲဒၣ်တၢ်လီၢ်လၢအမ့ၢ်ဖလူ ကၠီၤခဲး သ့ၣ်ဘီဘိ ဝီၤလ့ၤ ဟီၣ်ကဝီၤဒီး မြဝတီ ဝီၤလ့ၤ ကျဲမုၢ်ခိၣ် ကပိာ်ကပၤသဝီတဖၣ်န့ၣ် ပဝဲဒၣ်မီၤစိရိၤသုးမုၢ်ဒိၣ်တဖၣ် ပဟဲထီၣ်မၤန့ၢ်က့ၤဒီး ပပၢဃာ်န့ၢ်ခဲလၢာ်လံအဃိ ဟီၣ်ကဝီၤတၢ်ဘံၣ်တၢ်ဘၢအိၣ်ဝဲဒၣ်လံအဃိ ဒီး လၢတၢ်ဂ့ၢ်ဝဲအံၤ မ်သဝီဖိသ့ၣ်တဖၣ်ကဟဲက့ၤအိၣ်က့ၤလၢအဒူသဝီအလီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အဝဲသုးမီၤစိရိၤ တၢ်ဒုးကဲထီၣ်ဝဲဒၣ်ပှၤတၢ်ပၢၢ်ဆၢဖိ အဝဲတၢ်ဒုးကဲထီၣ်အဃိ တဲဝဲဒၣ် sorry, ဘၣ်ဃးဒီးတၢ်ဂ့ၢ်ဝဲအံၤ ပဝဲဒၣ်သုးမီၤစိရိၤ ဒီးပှၤတၢ်ပၢၢ်ဆၢဖိအဘၢၣ်စၢၤ တဲဝဲဒၣ် တၢ်ဒုးကဲထီၣ်ဝဲအဃိ ပှၤကမျၢၢ်လၢ ဃ့ၢ်မှံဟးဖျိးတဖၣ် ခဲအံၤ တၢ်မုာ်ထီၣ်က့ၤလံ, ဟဲက့ၤအိၣ်က့ၤလၢသုလီၢ်သုကျဲသ့လံ, တၢ်ဘံၣ်တၢ်ဘၢအိၣ်လံန့ၣ် လၢတၢ်တဲလီၤဝဲလၢ တၢ်ကစီၣ်အပူၤစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤ မီၤစိရိၤအသုးဒီး DKBA အပှၤတဖၣ်ဒုးအိၣ်ထီၣ်ဝဲတၢ်ရဲၣ်တၢ်ကျဲၤန့ၣ်လီၤ. အဝဲ ပှၤကတိၤတၢ်ပၢလၢအဝဲဒၣ်တၢ်ပၢၢ်ဆၢပူၤတဂၤန့ၣ် စံးဝဲဒ်န့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် မီၤစိရိၤဒီး DKBA သ့ၣ်တဖၣ် ဒုးအိၣ်ထီၣ်ဝဲဒၣ်တၢ်ရဲၣ်တၢ်ကျဲၤန့ၣ်လီၤ. တမ့ၢ်တၢ်လၢအလီၤတံၢ်လီၤဆဲးဘၣ်. တၢ်လီၢ်ဟီၣ်ကဝီၤဖဲန့ၣ်အပူၤကွံာ်သ့ၣ်တဖၣ်န့ၣ် အပူၤကွံာ်န့ၣ် တဲဝဲဒၣ် အဝဲသ့ၣ်လံၣ်န့ၢ်ဝဲဒၣ်ကမျၢၢ်လၢအပူၤကွံာ်တဘျီလံ, ဒီးကမျၢၢ်တနီၤက့ၤအိၣ်က့ၤဝဲဒီး တုၤမ့ၢ်တၢ်ဒုးတၢ်ယၤကဲထီၣ်ဒီး ကမျၢၢ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးက့ၤဝဲခီဖျိသးလၢမီၤစိရိၤ ကဘီယူၤတၢ်အဲၣ်ကွံာ်လီၤမ့ၣ်ပိၢ်န့ၣ်လီၤ. ဆၢကတီၢ်ခဲအံၤ မ့ၢ်ဝဲဒၣ်လၢတၢ်ကမၤဝဲဒၣ်တၢ်ကူးဘုကူးဃု ကမျၢၢ်သ့ၣ်တဖၣ်ဘၣ် ဂိၢ်ဘုဂိၢ်ဃုာ်အဆၢကတီၢ်အဃိ မီၤစိရိၤသ့ၣ်တဖၣ်ဟံးဝဲတၢ်ခွဲးတၢ်ယာ်ဒီး ကွဲနုာ်က့ၤဝဲကမျၢၢ်သ့ၣ်တဖၣ်လၢကသူဝဲဆူမဲာ်ညါတၢ်ဒီသဒၢအဂီၢ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်ဟ့ၣ်ပလီၢ်စ့ၢ်ကီးဝဲဒူဖိသဝီဖိလၢဃ့ၢ်မှံဟးဖျိးသ့ၣ်တဖၣ် ဆၢကတီၢ်ခဲအံၤ တမ့ၢ်ဝဲတၢ်ဘံၣ်တၢ်ဘၢအလီၢ်အကျဲစ့ၢ်ကီးဒံးဘၣ်န့ၣ်လီၤ. အခဲအံၤစ့ၢ်ကီးအဃိ အဝဲ ပဝဲဒၣ်ပသုးမုၢ်ဒိၣ်အံၤ ပတၢ်ပၢၢ်ဆၢဖိအံၤ ပသုးသဒၢက့ၤပသးန့ၣ် ခီဖျိလၢ တၢ်ဘၣ်ကွၢ်ဆၢၣ်မဲာ်ဒီးကမျၢၢ်တၢ်အိၣ်သးအဖီခိၣ်အဃိ တၢ်ဂ့ၢ်ကီကကဲထီၣ်ဘၣ်ဖုးဒီးကမျၢၢ်အဃိ ခီဖျိလၢတၢ်အိၣ်သးအဖီခိၣ်အဃိ ကမျၢၢ်တဖၣ် ဘၣ်ကူးဘုကူးဃုအဃိ ပဟးပလဲၤစိပသးတစိတလီၢ်လီၤ. ဒီးကမျၢၢ်တၢ်ဖံးအီၣ်မၤအီၣ်မ့ၢ်ဝံၤမ့ၢ်တဲာ်ဒီး တၢ်ဒုးက့ၤကဲထီၣ်ကဒါဝဲသ့ဝဲဒၣ်ကိးဆၢကတီၢ်ဒဲးန့ၣ် ပတဲသ့လီၤ. လၢန့ၣ်အမဲာ်ညါစ့ၢ်ကီး ဟီၣ်ကဝီၤဖဲပှၤဟူးပှၤဂဲၤဖဲအံၤန့ၣ် တဲဝဲဒၣ် အဝဲဒၣ် တမ့ၢ်ထဲပဝဲဒၣ်တဖုဘၣ်, အိၣ်စ့ၢ်ကီးဒီး ကိးဝဲဒၣ်နီၤ သုးခိၣ်ကျၢၢ်စီၤနဒါမၠးအပှၤသ့ၣ်တဖၣ်လၢဒုးအိၣ်ထီၣ်ဝဲ KTLA အပှၤသ့ၣ်တဖၣ်ဟူးဂဲၤသကိးဝဲဒၣ်စ့ၢ်ကီးဖဲအံၤအဃိ, ဒီးကရၢအဖု ဒ်အမ့ၢ် KNDO မ့ၢ်ဂ့ၤ PDF မ့ၢ်ဂ့ၤ Cobra သုးကျိၤမ့ၢ်ဂ့ၤ ဒီး KNLA သုးသ့ၣ်တဖၣ်အိၣ်ဝဲတၢ်လီၢ်ဖဲအံၤအဃိ, လၢမီၤစိရိၤဒီး ပှၤသ့ၣ်တဖၣ်အဘၢၣ်စၢၤအံၤန့ၣ် တၢ်ဒုးကဲထီၣ်ဝဲဒၣ်သ့ဝဲဒၣ်ကိးဆၢကတီၢ်ဒဲးလံန့ၣ်လီၤ. အဃိတၢ်န့ၣ် အဝဲ ခီပညီန့ၣ် ပယီၤဒုန့ၣ် ကြေညာလီၤဝဲဒၣ်မဟါကသုကထံးလီၤမ့ၢ်နီၤ, ဟဲက့ၤအိၣ်သ့လံ ဟဲက့ၤအိၣ်သ့လံ လၢအပူၤကွံာ်တဘျီန့ၣ်အီၤဒုန့ၣ် အဝဲသ့ၣ်ဟးတဲဝဲဒ်န့ၣ်စ့ၢ်ကီးဒီး ပထံၣ်ဘၣ်စ့ၢ်ကီးလၢမီၢ်သိးဟးကိးဝဲဟဲက့ၤအိၣ်ဟီတဘၣ်နီတမံၤဘၣ်, ကဒံဒါလၢခံလီၤ တၢ်ဒုးက့ၤကဲထီၣ်ကဒီးန့ၣ် ဘၣ်နးလၢကမျၢၢ် ဒ်န့ၣ်အသိးစ့ၢ်ကီးန့ၣ် ခဲအံၤန့ၣ် ကွဲးပလီၢ်ဃာ်ဝဲမ့ၢ်နီၤ, ယထံၣ်ဒုကမျၢၢ်တနီၤနီၤက့ၤအိၣ်လံမ့ၢ်နီၤ, သနာ်က့န့ၣ် အဝဲသ့ၣ်န့ၣ် ဝးတၢ်ဖၠါတၢ်သ့လီၤ တၢ်ဒုၣ်ဒါန့ၣ် ကွဲးန့ၢ်ဝဲဒၣ်ပှၤတဘူးတယံၤဖဲဖဲန့ၣ်ဒီး ဟံၣ်ဃီတဖျၢၣ်ခံဖျၢၣ်ဒီး က့ၤဒုးအိၣ်ထီၣ်ဝဲသ့လီၤ. သနာ်က့န့ၣ် တုၤလၢတၢ်မ့ၢ်အိၣ်သးဒီး ပမ့ၢ်တဲတၢ်ကတိၤလၢလၢ သုးမီၤစိရိၤကဟံးန့ၢ်သုတၢ်ဘံၣ်တၢ်ဘၢအဂီၢ်န့ၣ် တဘၣ်နာ်အီၤသၢဖျၢၣ်တဂ့ၤမ့ၢ်နီၤ, ပပှၤကညီမးန့ၣ် အီၣ်မ့ၤဝါဝါတနီၤအကျါမးန့ၣ် အသးတဆးဒံးဘၣ်န့ၣ် လၢမီၤစိရိၤဒုကဟံးန့ၢ်သုအဂီၢ်ဒီး တမ့ၢ်တၢ်ညီဘၣ်မ့ၢ်နီၤ, အဃိတၢ်န့ၣ် တၢ်လီၢ်ဟီၣ်ကဝီၤဖဲန့ၣ်အီၤဒုန့ၣ် တၢ်ပၢၢ်ဆၢဖိန့ၣ် အိၣ်ဒီဒူၣ်ညါ, ဒ်သိးသုးခိၣ်နဒါအပှၤ KTLA န့ၣ်အိၣ်, ဒီး KNDO အိၣ်, ဒီး PDF စ့ၢ်ကီးအိၣ်, KNLA အိၣ် အဃိတၢ်န့ၣ် တၢ်လီၢ်ဟီၣ်ကဝီၤဝဲန့ၣ် လၢပှၤကပျဲန့ၢ်သုးမီၤစိရိၤညီညီအဂီၢ်န့ၣ် တဘၣ်လိၣ်ဆိကမိၣ်တဂ့ၤမ့ၢ်နီၤ, ဒီးခံမံၤတမံၤအီၤဒုန့ၣ် ကွဲးလီၤဝဲဒၣ်ဖဲအံၤနီၤမ့ၢ်နီၤ, လါ November 21သီ 2022 သုးမီၤစိရိၤတဖၣ်တဖိထီၣ်ဝဲဒီး ပဝဲဒၣ် KNLA သုးရ့ၣ် 27 Cobra သုးကျိၤ, ဒီး KNDO သုးရ့ၣ် 8 သုးဒ့ 2 ဒီးသုးပာ်ဖှိၣ်သိၣ်မှံၤသုးတဖၣ် ပတြီဃာ်စၢၤဝဲသ့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲလါ November 22သီအနံၤန့ၣ် Cobra သုးကျိၤသိလ့ၣ်တခိၣ်လၢ ဝံစိာ်တီဆၢတကပၤစ့ၢ်ကီး ဘၣ်ဟ့ၣ်လီၤက့ၤအသးသမူသၢဂၤ, ဒီးတၢ်တြီဃာ်တ့ၢ်ဝဲဒၣ် ဘၣ်ဃးသုးမီၤစိရိၤယံၤတ့ၢ်ဝဲတနံၣ်ဘျဲၣ်လံအဃိသတးဒီး လၢတၢ်ကပာ်သဒၢကွံာ် တၢ်ကတိၤဝဲဒၣ် တၢ်ကတူၢ်ဆူကွံာ်ဝဲညီညီအဂီၢ်န့ၣ် KNLA ဒီး PDF ဒီး KTLA အပှၤသ့ၣ်တဖၣ်န့ၣ် တမ့ၢ်လၢကပျဲဝဲညီညီလၢမီၤစိရိၤသ့ၣ်တဖၣ် ကဟဲအိၣ်ဖဲန့ၣ်ဘၣ်အဂ့ၢ်န့ၣ် ပှၤကတိၤတၢ်တဂၤစံးဝဲလၢလီၢ်ခံကတၢၢ် စံးဘၣ်ဝဲဒၣ် Irrawaddy ဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်အီၤဒ်န့ၣ် ဘၣ်ထွဲဘၣ်ဃးလၢသုးက့ဃုတၢ်ဂ့ၢ် သုကနၢ်ပၢၢ်ရှဲလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ် ဘၣ်ဃးလၢသုးခိၣ်တၢ်ဘီတၢ်ဂ့ၢ်ဒီးဝံၤလံ ဒီးအဝဲ Cobra သုးကျိၤပာ်ဖျါထီၣ်က့ၤဝဲနီၤ. အဃိန့ၣ် မီၤစိရိၤသုးသ့ၣ်တဖၣ်န့ၣ် အဝဲသ့ၣ်ဝးတၢ်ဖၠးဝဲလီၤ တမ့ၢ်လၢဟဲထီၣ်ဝဲန့ၢ်ဒံးဘၣ်တၢ်လီၢ်ဝဲန့ၣ် အဝဲထီၣ်ဝဲန့ၢ်ဒုးန့ၢ်န့ၢ်လၢသဝီကပိာ်ကပၤဒီး သဝီဖိဒ်သိး ကဖံးအီၣ်မၤအီၣ်ဒီးပှၤသုးသဒၢပှၤတအီၣ်န့ၣ်တၢ်ဒုးမဲာ်သၣ်လၢၤဘၣ်ဒ်န့ၣ်မ့ၢ်နီၤ ပတုာ်ဆိတကၠိတလီၢ်လီၤ. သနာ်က့န့ၣ် လၢတၢ်ဒုးတအိၣ်လၢၤဘၣ်နီၤ ကန့ၣ်ဒုးလ့တက့ၤတဘၣ်နၤတဂ့ၤနီၤ အဝဲန့ၣ် အဃိန့ၣ် သဝီဖိလၢဃ့ၢ်မှံဟးဖျိးသ့ၣ်တဖၣ် တမ့ၢ်လၢပဆၢလၢသုကဟးအိၣ်လၢပှၤထံပှၤကီၢ်လီၤစိၤ ဒီးဟးအိၣ်ကဒုဒ်န့ၣ်ဒုးပတဆၢက့ၤဘၣ် သနာ်က့ဒီးကွၢ်တၢ်အိၣ်သးမ့ၢ်နီၤ. အဃိန့ၣ် ပမ့ၢ်က့ၤကွၢ်တၢ်လၢပကရၢတကပၤလၢကီၢ်သူလ့ၤတကပၤ မ့ၢ်ဂ့ၤ ခိၣ်နၢ်သ့ၣ်တဖၣ်မ့ၢ်ဘိးဘၣ်ရၤလီၤဝဲလၢ က့ၤအိၣ်သ့လံသပှၢ်ကတၢၢ်ဒုး အဝဲန့ၣ် တမၢလီၢ်တအိၣ်ဘၣ်မ့ၢ်နီၤ. အဝဲအံၤပယီၤဟဲထီၣ်ဒုးနၤသုးမီၤစိရိၤ ဒီးဟဲထီၣ်ဒုးယၤနၤလံ ဟဲထီၣ်ဘိးဘၣ်ရၤလီၤန့ၢ်နၤတၢ်ယါအံၤဒုးတညီဘၣ်. အဃိတၢ်န့ၣ် အမၤတ့ၢ်မတၤလၢ သုးမီၤစိရိၤန့ၣ် စံးဝဲလၢအပူၤကွံာ်န့ၣ် ကမၤတၢ်ပတုာ်တၢ်ခးမ့ၢ်ဧါ, တုၤလၢခဲအံၤတၢ်ပတုာ်တၢ်ခးအိၣ်ဧါ တအိၣ်ဘၣ်မ့ၢ်ဧါ မီၤစိရိၤန့ၣ်. အဃိတၢ်န့ၣ် တၢ်မုာ်တၢ်ခုၣ်လၢ သဝီဖိအဂီၢ်န့ၣ် တဲဝဲလၢအိၣ်န့ၣ် သုကနာ်အီၤကသ့ဧါန့ၣ် အဝဲန့ၣ် ဆၢတဲာ်လီၤမ့ၢ်နီၤ. တၢ်နံၣ် 70 ဒုးဒီး ပအိၣ်လၢတၢ်ပၢၢ်ဆၢအကျဲဒီး ပှၤလၢအိၣ်ထံကီၢ်ခိၣ်သ့ၣ်တဖၣ်ဒုးကသ့ၣ်ညါဝဲလီၤမ့ၢ်နီၤ ပယီၤတၢ်အိၣ်သးဒုး အဃိန့ၣ် ပတဲထဲန့ၣ်ဒုးကဘၣ်လီၤ. ဒီးပကလဲၤကဒီးတၢ်ကစီၣ်လၢသၢခါတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်သၢခါတခါန့ၣ် တနံၤညါအံၤ လါ November 29သီ 2022အနံၤ သုးက့တၢတကပၤပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ. KNLA ဒူသထူကီၢ်ရ့ၣ် ဖၣ်အၣ်ကီၢ်ဆၣ် သုးရ့ၣ်တၢဟီၣ်ကဝီၤပူၤ ဒီး ပှၤကတိၤတၢ်ပၢလၢအမ့ၢ်ဝဲ စီၤစံမိၣ် စံးဝဲဒၣ်ဒ်အံၤန့ၣ်လီၤ. အပူၤကွံာ် ဖဲလါ September 21 သီ အဝဲတုၤလၢ 24 သီန့ၣ် ပထံၣ်လိာ်သကိးဝဲဒၣ်ဒီး ကရၢဖီၣ်စုကဝဲၤ 25 ဖု လၢဒူသထူၣ်ကီၢ်ရ့ၣ်အပူၤ အၢၣ်လီၤတူၢ်လိာ်ဝဲလၢ ကမၤသကိးတၢ်လၢတၢ်သးတဖျၢၣ်ဃီ ဒီးဖံးသကိးခးသကိးဒုးတၢ်အဃိ တနံၤညါအံၤ ဖဲလါ November 29 သီအနံၤန့ၣ် လၢဖၣ်အကီၢ်ဆၣ်ပူၤတကပၤစ့ၢ်ကီး ပဒုးအါထီၣ်ဝဲသုးကျိၤသုးပာ်ဖှိၣ်တဖၣ်လၢကဟူးဂဲၤအါထီၣ်ဝဲလၢဖၣ်အကီၢ်ဆၣ်အပူၤ အဃိန့ၣ် မ့ၢ်ဝဲဒၣ်သုးရ့ၣ်သုးကျိၤသုးပာ်ဖှိၣ်သ့ၣ်တဖၣ်လၢအမ့ၢ်ဝဲ PDF ပကဖ ဒီး KNLA KNDO သုးရ့ၣ်တဖၣ် ဒီးသိၣ်မှံၤသုး 25 ဖု လၢပမၤသကိးတၢ်ဖဲသုးက့တၢဟီၣ်ကဝီၤပူၤအံၤန့ၣ် ကစးထီၣ်ဟူးဂဲၤကဒီးဝဲဒၣ်ဝဲလၢ သုးပာ်ဖှိၣ်သုးကျိၤဖးဒိၣ်သ့ၣ်တဖၣ်လၢ ဖၣ်အကီၢ်ဆၣ်အပူၤ လၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ်တၢ်ပၢဟီၣ်ကဝီၤအပူၤန့ၣ်လီၤ. အဝဲန့ၣ်လၢသုးက့တၢတကပၤစ့ၢ်ကီး အဝဲသ့ၣ်အီၤဒ်န့ၣ် သိၣ်မှံၤသုးန့ၣ် အိၣ်ဝဲ 25 ဖု န့ၣ် အဝဲသ့ၣ်အိၣ်ဝဲလၢ KNLA တၢ်တီခိၣ်ရိၣ်မဲအဖီလာ်ခဲလၢာ် ဒီးအဝဲသ့ၣ်တၢ်နဲၣ်လီၤအဝဲသ့ၣ် ဒီးအဝဲသ့ၣ်ကဟူးဂဲၤအါထီၣ်ဝဲ ဒ်ပသ့ၣ်ညါအသိး သုးက့တၢတကပၤန့ၣ် တၢ်ဟူးတၢ်ဂဲၤန့ၣ် အါဝဲဒၣ်လၢသထိကီၢ်ဆၣ် ကၠဲၣ်ထိၣ်ကီၢ်ဆၣ် ဒီးအဝဲဒၣ် ဘံလ့ကီၢ်ဆၣ်နီၤ ဖၣ်အကီၢ်ဆၣ်တပၤဒ်န့ၣ် တၢ်ဟူးတၢ်ဂဲၤစှၤ ဘၣ်ဆၣ်သနာ်က့ခဲအံၤန့ၣ် ဖၣ်အကီၢ်ဆၣ်ပူၤန့ၣ် တၢ်ဟူးတၢ်ဂဲၤကအါထီၣ်ကဒါက့ၤ သုးကျိၤသုးပာ်ဖှိၣ်သ့ၣ်တဖၣ်န့ၣ် အဝဲကအိၣ်ထီၣ်ဝဲနီၤ ဘၣ်မနုၤအဃိလၢတၢ်သ့ၣ်တဖၣ်န့ၣ် ယဘၣ်တဲလီၤလၢခီဖျိလၢတၢ်ကွဲးဖျါလံအဃိသတးဒီး ထဲန့ၣ်အပတီၢ်ဒီးအဝဲပတဲဖျါထီၣ်သ့လံမ့ၢ်နီၤ အဃိသတးန့ၣ် ပှၤကတိၤတၢ်ပၢစီၤစုမိၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ နုာ်လီၤကွၢ်လၢသံလွံၢ်ခါစ့ၢ်ကီး ကွဲးဖျါထီၣ်ဝဲလၢပှဲၤသ့ဝဲဒၣ်လံန့ၣ်လီၤ. ဒီးတၢ်ကစီၣ်အလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢဟီၣ်ကဝီၤပူၤမ့ၢ်နီၤ ကမျၢၢ်လၢအဃ့ၢ်အိၣ်ကဒုတဖၣ် လၢသုးမီၤစိရိၤဒွဲၣ်နုာ်လီၤဒွဲၣ်အူအီၣ်ကွံာ်အဝဲသ့ၣ်အဟံၣ်မ့ၢ်နီၤ ဒီးတၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ ချၢၣ်လွံၢ်ထူၣ်ကီၢ်ရ့ၣ်နီၤ စီထံကီၢ်ဆၣ်အပူၤ စီထံကီၢ်ဆၣ်အပူၤနီၤ အဝဲ လၢအဝဲပသ့ၣ်ညါဘၣ်လၢစီထံကီၢ်ဆၣ်ဃု ဘီကတးသဝီမ့ၢ်နီၤ ကိးဝဲဒၣ်လၢ ဘီကတးနီၤ ဘီကတးသဝီန့ၣ်နီၤ သဝီဖိလၢအဃ့ၢ်အိၣ်ကဒုဖဲသုးတၢ်ဒုးကဲထီၣ်ဝဲဒၣ်ဖဲအပူၤကွံာ် လါ November 12 သီအဆၢကတီၢ်အခါန့ၣ် ပသ့ၣ်ညါစီထံကီၢ်ဆၣ်အပူၤန့ၣ် KNLA သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲသုးမီၤစိရိၤအသုးကလၢၤသၢဖျၢၣ်ဝံၤအလီၢ်ခံ ဒီးတၢ်လီၢ်ဖဲန့ၣ် တၢ်ကွၢ်ဆၢၣ်မဲာ်အိၣ်ထီၣ်က့ၤလၢမီၤစိရိၤသ့ၣ်တဖၣ်တၢ်ဟဲကွံာ်လီၤမ့ၣ်ပိၢ်မ့ၢ်ဂ့ၤ, တၢ်ဟဲတၢၤလီၤမ့ၣ်ပိၢ်လၢဒူသဝီပူၤသ့ၣ်တဖၣ်မ့ၢ်ဂ့ၤ, သဝီဖိသ့ၣ်တဖၣ်စးထီၣ်ဃ့ၢ်မှံဟးဖျိးဖဲန့ၣ်ဝံၤအလီၢ်ခံ, တနံၤညါအံၤ ဖဲလါ November 29 သီ 2022 ဂီၤခီနၣ်ရံၣ် 10 အဆၢကတီၢ်ဖဲန့ၣ် ပသ့ၣ်ညါစ့ၢ်ကီးဝဲလၢ မီၤစိရိၤသုးသ့ၣ်တဖၣ်နုာ်လီၤဝဲဒၣ်ဆူဘီကတးသဝီဒီး စးထီၣ်ဒွဲၣ်အူကွံာ်ဝဲဒၣ်သဝီဖိသ့ၣ်တဖၣ်အဟံၣ်န့ၣ်လီၤ. စးထီၣ်ဒွဲၣ်ဝဲဒၣ်သဝီသ့ၣ်တဖၣ်လၢ သဝီဖိသ့ၣ်တဖၣ်အဟံၣ်န့ၣ် စးထီၣ်ဒွဲၣ်ဝဲဒၣ်လၢ အအိၣ်ဘူးဒီးသုးကလၢၤလၢအဆီလီၤသးဖဲန့ၣ်သ့ၣ်တဖၣ် တဘူးတယံၤဒီးသုးကလၢၤသ့ၣ်တဖၣ်ဟံၣ်သ့ၣ်တဖၣ်န့ၣ် ဖဲဂီၤခီနၣ်ရံၣ် 10 အဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ်စးထီၣ်ဒွဲၣ်ဝဲဒၣ်သဝီဖိသ့ၣ်တဖၣ်အဟံၣ်လၢ သုးက့သၢတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် စီထံကီၢ်ဆၣ်လၢအမ့ၢ်ဘီကတးသဝီပူၤန့ၣ်လီၤ. အဝဲန့ၣ်အတၢ်ကစီၣ်လၢခံကတၢၢ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤဒုးတၢ်ကစီၣ်ဒုးကမ့ၢ်ဒၣ်ထဲလီၤ. တၢ်ဆၢကတီၢ်ဒုးကယံာ်ဝဲတစဲးမ့ၢ်နီၤ, ကယံာ်ဝဲခဲကအိၣ် 2 မံးနံး 20 ဘျဲၣ်လံ. ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲက့ၤဝဲတၢ်ဂ့ၢ်တၢ်ကျိၤ ဒီးတၢ်အိၣ်သးသ့ၣ်တဖၣ်အဖီခိၣ်ဒီး တဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲန့ၣ်အီၤဒုးန့ၣ် တမ့ၢ်လၢတၢ်ကတိၤကဘျံးကဘျၣ်ဘၣ်နီၤ, ဒီပုၢ်ဒီဝဲၢ်မ့ၢ်တၢ်လၢအမ့ၢ်အတီလီၤ. အဃိသတးန့ၣ် ပှၤပဲာ်ထံနီၤဖးသုးခိၣ်တၢ်မီန့ၣ် ကလုာ်ကလုာ်ညါနီၤ, တဲတနီၤနီၤလၢဘၣ်ဒိ, တနီၤနီၤဘၣ်ဒိဘၣ်နးဒီး မ့ၢ်ဒုၣ်တဝာ်ကူၣ်သံအီၤလၢကျဲဒ် တၢ်ဂ့ၢ်တၢ်ကျိၤနီၢ်နီၢ်ဟဲဖျါထီၣ်က့ၤလံမ့ၢ်နီၤ, တမ့ၢ်ဘၣ်နီၤ, ခီဖျိလၢတၢ်အိၣ်သးအဖီခိၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် နမ့ၢ်အိၣ်ဘၣ်လၢအကျါမး နကသ့ၣ်ညါဘၣ်မ့ၢ်နီၤ, ဒုးဝဲဒၣ်န့ၣ်နီၤ, ပမ့ၢ်အိၣ်လၢယံၤပဒီးနၢ်လီၤဒ်သိးပကွၢ်တၢ်ဂီၤမူလီၤမ့ၢ်နီၤ. အဃိသတးန့ၣ် တၢ်မၤသးဒ်လဲၣ်နီၤ, အလီၢ်ခံန့ၣ် director အိၣ်စ့ၢ်ကီးမ့ၢ်နီၤ, တၢ်လၢသုးတဖုဒီးတဖုန့ၣ်အိၣ် director, director န့ၣ်ကဘၣ်ရဲၣ်ကျဲၤဝဲဒၣ်ဒ်ကကနးနးလီၤ, ပှၤကဘၣ်ရဲၣ်ကျဲၤဝဲမ့ၢ်နီၤ, ပှၤဖီၣ်ပျံၤအိၣ်ဃိဒီးနီၤ, တၢ်အိၣ်သးအဖီခိၣ်ကပၤပၤဒီး ပမ့ၢ်က့ၤကွၢ် ကျဲတဘိအံၤပလဲၤလံနီၤ, ပပှၤဘၣ်ဒိအါလံ ပပှၤသံအါလံ, ပမ့ၢ်စဲးလဲၤဒီးန့ၣ် ကညီလၢပဂီၢ် တညီလၢပဂီၢ်ဧါ, ပကဘၣ်တရံးကျဲဒ်လဲၣ် အိၣ်အသိးအဃိန့ၣ်, အဃိသတးဒီးအဝဲသ့ၣ်ရဲၣ်ကျဲၤဝဲဒၣ်န့ၣ်လီၤ. ဘၣ်ဃးဒီးတၢ်ကတိၤသ့ၣ်တဖၣ်မုၢ်ကီၢ်န့ၣ် ဖးဘျါန့ၣ်ဒီပုၢ်ဒီဝဲၢ်ဝံၤလံ, ဘၣ်ဃးဒီးသုးမီၤစိရိၤဟဲမၤဝဲတၢ်ကဘျံးကဘျၣ်သ့ၣ်တဖၣ်ဒီးဟးဒိ video မၢဖိသၣ်က့ၤနီၤ, ပှၤပိာ်လိာ်သးခံန့ၣ်ကွၢ်ဘၣ်လီၤမ့ၢ်နီၤ, ပှၤမၢဒီးတမၢန့ၣ်ကွၢ်ဘၣ်လီၤမ့ၢ်ဧါ, အဝဲဒ်သိး တၢ်အိၣ်သးန့ၣ် ကမျၢၢ်သ့ၣ်တဖၣ်န့ၣ် တလီၤဂာ်လၢကစၢ်ဟးက့ၤသူၣ်ဖှံသးညီ ဟးက့ၤဟးက့ၤကံၣ်တူတူတူနီၢ်တဂၤလိၤယဲန့ၣ်သ့ဧါ မ့ၢ်ဧါ, အဃိန့ၣ် မ့ၢ်ဟးက့ၤန့ၣ် ကဘၣ်ဟးက့ၤဝဲဒီးတၢ်ဘံၣ်ဒီးတၢ်ဘိၣ်မ့ၢ်ဧါ, တၢ်ကဘၣ်ရဲၣ်လီၤကျဲၤလီၤဝဲဒၣ်ဒီးအလီၢ်အကျဲကကနးနး အဝဲန့ၣ်ဖျါဂ့ၤဝဲ, အဝဲဟးက့ၤခံဂၤသၢဂၤဖီၣ်ဃုာ်သး တၢ်ဒ်န့ၣ်သ့ၣ်တဖၣ်န့ၣ် နအိၣ်နၤအံၤလၢကီၢ်ချၢဒီးပမၤသ့လီၤတၢ်ယဲန့ၣ်နီၤ, တမ့ၢ်တၢ်ကီဘၣ်, အဝဲန့ၣ်မီၤစိရိၤတၢ်လံၣ်တၢ် မ့ၢ်နီၤ, အခီပညီန့ၣ် ခဲအံၤန့ၣ် ဘၣ်ဃးလၢဒူဖိသဝီဖိတၢ်ဖံးအီၣ်မၤအီၣ်တၢ်ခိၣ်တၢ်သွဲသ့ၣ်တဖၣ် အဆၢတဲာ်အဃိသတးန့ၣ် ပှၤလၢမၤအီၣ်တၢ်ပၢၢ်ဆၢသ့ၣ်တဖၣ်အဂီၢ်စ့ၢ်ကီးန့ၣ် အဝဲသ့ၣ်ကကူၣ်တရံးဝဲကျဲကအိၣ်မ့ၢ်နီၤ, အခီပညီန့ၣ် အဝဲသ့ၣ်ယီၢ်ချံခံကပၤခံကပၤဒူၣ်န့ၣ်မ့ၢ်နီၤ, အဝဲအိၣ်လၢတၢ်ပၢၢ်ဆၢပူၤယဲယီၣ် မၤစၢၤတၢ်ပၢၢ်ဆၢယဲယီၣ် မၤစၢၤမီၤစိရိၤယဲယီၣ် တၢ်ဒ်တဒူၣ်န့ၣ် ဒုးကဲထီၣ်တၢ်သဘံၣ်သဘုၣ်ဒီးတၢ်ဃူတၢ်ဖျဲးတၢ်ဘၣ်ဖှီၣ်ဘၣ်နးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတဲထဲန့ၣ်ဘၣ်လီၤမ့ၢ်ဒီပုၢ်ဒီဝဲၢ်နီၤ, အဝဲတၢ်ကစီၣ်တၢ်ဂ့ၢ်တၢ်ကျိၤ ဒီးသ့ၣ်ညါလၢသ့ၣ်ဘီဘိစခါတမ့ၢ်လၢပယီၤဟဲဆ့ၣ်နီၤဝဲန့ၢ်ဘၣ်, သနာ်က့ပယီၤန့ၣ် ဟဲတုၤတစဲးဒီးကွဲးဝးတၢ်ဖၠးဝဲဒ်န့ၣ်လီၤမ့ၢ်နီၤ, ဒ်အပူၤကွံာ်လၢညါအသိးန့ၣ်မ့ၢ်နီၤ, တဲဝဲဒၣ်လၢထီၣ်မၤန့ၢ်ဝဲကညီကီၢ်စဲၣ်ဒီတဘ့ၣ်လံနီၤ, ကီၢ်သူလ့ၤထီၣ်မၤန့ၢ် ဘၣ်ဆၣ်သနာ်က့တၢ်နံၣ် 70 တၢ်လီၤဆီ တၢ်တလီၤဆီနီတမံၤဘၣ်. အဃိန့ၣ် သးယီၢ်တဂ့ၤ သးဒ့ဒီတဂ့ၤ, ဒီးပကဃိထံတၢ်ဂ့ၢ်လၢလီၤတံၢ်လီၤဆဲး, ဒီးပကဖီၣ်လိာ်သးစုဒီးပှၤမၤတၢ်ပၢၢ်ဆၢဖိလၢပှၤသူၣ်ဆူၣ်သးဂဲၤသ့ၣ်တဖၣ်ဒီး ပပှၤကလုာ်လၢဃုအတၢ်မဲာ်ညါသ့ၣ်တဖၣ်ဒီးခိၣ်နၢ်သ့ၣ်တဖၣ် တၢ်အိၣ်သးန့ၣ် ပကမ့ၢ်တၢ်လၢအမ့ၢ်အတီသ့ၣ်တဖၣ်န့ၣ် ပကဒုးဃုထီၣ်လၢကမျၢၢ်နၢ်ပူၤ ဒီးတၢ်လၢအတမ့ၢ်တတီဘၣ်သ့ၣ်တဖၣ်မ့ၢ်ဂ့ၤ, တၢ်ဒုးလီၤဃံၤဝဲညီမ့ၢ်ဂ့ၤ, ဒီးတၢ်လၢဒုးလီၤပြံဒုးလီၤပြါသ့ၣ်တဖၣ်န့ၣ် သုတဒုးသီၣ်တဒုးသဲလၢကမျၢၢ်နၢ်ပူၤတဂ့ၤ, ဒီးအဝဲဒၣ်ကမ့ၢ်ဝဲတၢ်ဃူတၢ်ဖိးပနီၣ်တခါ, ဒီးတၢ်သးတဖျၢၣ်ဃီကအိၣ်ထီၣ်လၢပပှၤကလုာ်တၢ်ပၢၢ်ဆၢအပူၤအဂီၢ်န့ၣ် မ့ၢ်တၢ်လၢယဟ့ၣ်ကူၣ်ဟ့ၣ်ပာ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်လၢမၤတၢ်ကစီၣ်အံၤ တမၤတၢ်ကစီၣ်အံၤသ့ၣ်တဖၣ်ဒီး ဆိကမိၣ်န့ၣ် ကစၢ်ဂုာ်ကျဲးစၢးဝဲလၢအဂ့ၤကတၢၢ်ယလီၤမ့ၢ်နီၤ, လၢအသ့တၢ်ထံၣ်အဖီခိၣ်န့ၣ် သနာ်က့ဒီး တဘျီတခီၣ်န့ၣ် တၢ်လၢပတၢ်စံးတၢ်ကတိၤဖီခိၣ်န့ၣ် တၢ်လီၤတူာ်လီၤကာ် အိၣ်ဝဲစ့ၢ်ကီး အဃိသတးဒီး ပကဃိထံတၢ်ဂ့ၢ်ဝဲလီၤတံၢ်လီၤဆဲးမ့ၢ်နီၤ, တၢ်ဂ့ၢ်လၢတဘၣ်ဘျီးဘၣ်ဒါအီၤသ့ၣ်တဖၣ်န့ၣ် ပမ့ၢ်ဟးဃုထၢန့ၣ် အိၣ်ဒီဒူၣ် လၢပှၤတဂၤတၢ်စံးတၢ်ကတိၤဖီခိၣ်မ့ၢ်ဂ့ၤ, ပှၤတဂၤနၢ်ပူၤတၢ်ကတိၤမ့ၢ်ဂ့ၤမ့ၢ်နီၤ, အဃိသတးန့ၣ်အိၣ်လီၤမ့ၢ်နီၤ. အဃိသတးန့ၣ်မ့ၢ်တၢ်လၢအကဲဘျုးကဲဖှိၣ်ဘၣ်တၢ်ဒ်န့ၣ်တဖၣ်. Okay, ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ဟါလၢအဂ့ၤ နံၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်သ့ၣ်တဖၣ်နီၤ, ကအိၣ်ဒီးသု ကမၤသု ဒီးပှၤလၢအဲၣ်ဘၣ်ပှၤကလုာ်တၢ်ပၢၢ်ဆၢဖိသ့ၣ်တဖၣ်ဒီး မ်သုကသ့ၣ်နီၣ်စ့ၢ်ကီးသုပှၤကလုာ်လၢသုတၢ်စူၢ်တၢ်နာ်အဖီခိၣ်မ့ၢ်ဂ့ၤ, လၢတၢ်သ့အိၣ်ဒီးသု လၢတၢ်လၢသုမၤစၢၤတ့ၢ်သ့ၣ်တဖၣ်ဒီး ကမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်စ့ၢ်ကီး တၢ်သ့ၣ်တဖၣ်ဒီးအသူးအသၣ်မုၢ်တနံၤကအိၣ်ဖျါထီၣ်ဝဲဒၣ်န့ၣ်လီၤ. Okay, ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်ဘျုး.